လၢစုကီးဒီးစးဖျၢၣ် ဝီပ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 ီ မ့ၢ်န့ၣ် ပထီၣ်လၢဘၣ်တဘၣ် ကိးသၢလီၤ ယိၤ ပဒဲမးအီဖျၢၣ်အီဖျၢၣ်ဘၣ်ကိးဆၢဖဲသိး ယဘၣ်ကိးပယဲလၢဘၣ်တဘၣ် မ့ၢ်ဆညါကဲ အိၣ်ဖျိးသုပျိခီယိၤ သုယိၤဒိယိၤလိဂၤ အိၣ်ဖျိးသုပျိခီ အီသဲးဘၣ်တဘၣ်ဒၣ် အီသဲးအါတလီၤယိၤ ဘၣ်ကိးကလိဖဲသိး ယိၤလၢမၤကလိဃးသ့ၣ်သးယိၤ ပှၤခိး ယိၤထူလၢ ယိၤထူလၢစဖၢ ယိၤထူလၢစဖၢ ဝးစ့မး ယိၤထူဒုးဒုး ပယီၤသုဒၣ် သုဒၣ် ယိၤထူ ယိၤထူလၢပဖၢ အိၣ်လၢ စုကီးမးလၢ ပှၤလၢဒုးမကဲ အပူၤမယီၤ စုကီးမး ပပပပပပ ယီၤပသဲ ဘၣ်တၢ်ဆိကမိၣ် ခဲထူချ့ပပၢ်ခဲ ပထီၣ်ဖးယံာ်